အဝဲဂ့ၢ်ဂီၤအူဒၣ်ဘီဘၣ်သ့ၣ်ညါနီၤ, ဆူထံဖိကီၢ်ဖိကမျၢၢ် ခိၣ်နၢ်သရၣ်သမါ ပှဲၤဒၣ်ယီၢ်ဘၣ်ကဲအါနီၤ ဂ့ၢ်ဂီၤအူ တၢ်ဂ့ၢ် ဂ့ၢ်ဂီၤအူတၢ်အိၣ်သးလၢပဘျံးဒဝဲၢ်သုးက့လွံၢ် သနီတရံးကီၢ်ဆၣ်နီၤ, အဝဲသုးရ့ၣ် 11 ဟီၣ်ကဝီၤဒီး ထံဆဲးမဲာ်ယွၤသုးရ့ၣ်ဟီၣ်ကဝီၤနီၤ, အခဲခဲအံၤန့ၣ် ဒုၣ်ဒါအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤဖးဒိၣ်လၢကမၤရှဲမၤပျီဝဲဒၣ်ပှၤဖီၣ်စုကဝဲၤလၢသနီတရံးကီၢ်ဆၣ်ဟီၣ်ကဝီၤ လၢ အိၣ်သူၣ်ဆီလီၤသးဖဲ အဝဲ သနီတရံးကီၢ်ဆၣ် ဖဲအဝဲ မိၢ်ဒီဟီၣ်ကဝီၤမ့ၢ်ဂ့ၤ, သံခိၣ်ဟီၣ်ကဝီၤမ့ၢ်ဂ့ၤ, တၢ်လီၢ်ဘျၢတီၤနီၤ, အဃိန့ၣ် ပှၤလၢအဖီၣ်စုကဝဲၤသ့ၣ်တဖၣ်မဲာ်ညါန့ၣ် ကရှဲမၤပျီဝဲဒၣ်ခဲလၢာ်လၢာ်အဃိန့ၣ်, ခဲခဲအံၤန့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်မဲာ်ညါလၢထံဆဲးမဲာ်ယွၤသုးရ့ၣ်မ့ၢ်ဂ့ၤ, ဒီးအဝဲ သုးရ့ၣ် 11 မ့ၢ်ဂ့ၤ, ဒီးကီၢ်ဆၣ်မ့ၢ်ဂ့ၤ, ပှၤဘၣ်မူဘၣ်ဒါဒီးသုးဘၣ်ဖိခဲလၢာ်န့ၣ် ဘၣ်ဖှိၣ်ဒၣ်သးဒီးဒၢးသကိးသုးမီၤစိရိၤလီၤ ခဲခဲအံၤန့ၣ်, အဃိန့ၣ် လိၣ်ဘၣ်စ့ၢ်ကီးတၢ်ထုကဖၣ်လၢအဝဲသ့ၣ်အဂီၢ်နီၤ, ဘၣ်ဖျါလီၤ. ဒီးလၢအဂၤတမံၤခီန့ၣ် လိၣ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤဒ်သိးဒိၣ်မုၢ်ဒိၣ်ခိၣ်သးမဲာ်သူၣ်မဲာ်သးသနီၤ, ဘၣ်မနုၤလဲၣ် ဒုၣ်ဒါသုးမီၤစိရိၤန့ၣ် ကမၤဆူၣ်တၢ်တၢ်ဒုးလီၤ. အဝဲသ့ၣ်အတၢ်တိာ်တၢ်ရဲၣ်တၢ်ကျဲၤန့ၣ် အိၣ်ဝဲဒၣ်လၢ ကမၤပျီကွံာ်ဝဲဒၣ် ပှၤဖီၣ်စုကဝဲၤလၢသနီတရံးကီၢ်ဆၣ်ဟီၣ်ကဝီၤပူၤန့ၣ် အန့ၣ် ဆူညါန့ၣ် ကမၤဆူၣ်ထီၣ်တၢ်ဒုးကွ့ၢ်ကွ့ၢ်လီၤန့ၣ် ပဒိးန့ၢ်ဘၣ်တၢ်ကစီၣ်တကးဘၣ် မၤဝဲလံဝံၤခဲကနံၣ်အံၤ ပှၤသုးဖိလၢတၢ်ဒုးပျီပရူၤလီၤနီၤ, အန့ၣ် ဃ့ကညးလၢဃ့ဘါထုကဖၣ်လၢပဂီၢ်နီၤ, တၢ်ဘျုးနီၤ, ကစၢ်ယွၤဆိၣ်ဂ့ၤသုကိးဂၤဒဲး. ဒီးယအဲၣ်ဒိးတဲထီတစဲးဖိနီၤ, ပသုးခိၣ်ထးဆဲးဟ့ၣ်တၢ်ကစီၣ်တၢ်ကစၢ်တဲန့ၢ်ယၤ, တဲလီၤဝဲတၢ်ကစီၣ်အဃိန့ၣ်နီၤ, ပသ့ၣ်ညါဘၣ်လၢ ပတဲလၢ တၢ်လၢတၢ်သ့ၣ်တဖၣ်မ့ၢ်ကဲဒီးတၢ်လၢကပိာ်ထွဲဒီးခံန့ၣ် ပသ့ၣ်ညါပပှၤကလုာ်ဘၣ်ဃ့ၢ်မှံဟးဖျိးလီၤနီၤ, ဘၣ်မနုၤဃိလဲၣ် ပကဲထီၣ်ပှၤကညီတကလုာ်န့ၣ် ပတဲလဲၣ် ပတပူၤလိာ်သးဘၣ်နီၤ, ဘၣ်မနုၤဃိလဲၣ်န့ၣ် ပကတဲတၢ်ကတိၤလၢလဲၣ်နီၤ, တဂၤလၢတၢ်စူၢ်တၢ်နာ် တဂၤလၢတၢ်ဘူၣ်တၢ်ဘါ, ပကသ့ၣ်နီၣ်ဘၣ်ပှၤကလုာ်ပသုးမုၢ်ဒိၣ်လၢတၢ်ထုကဖၣ်လၢတၢ်မဲာ်ညါနီၤ, မ့ၢ်တဲတၢ်ကတိၤလၢပမၤစၢၤလၢပဂံၢ်ပဘါမ့ၢ်တသ့ဘၣ်ဆၣ်န့ၣ် လၢပတၢ်ထုကဖၣ်နီၤ, ဒီးလၢတၢ်ထုကဖၣ် မ့ၢ်ဂ့ၤ လၢနီၢ်ခိ တဂၤ မ့ၢ်တဲလၢပမၤစၢၤလိာ်သးမ့ၢ်န့ၢ်တဂၤ မ့ၢ်န့ၢ်တဘၣ်ဂ့ၤတပျၢ်ဂ့ၤန့ၣ် မ့ၢ်တၢ်လၢအရ့ဒိၣ်လီၤမ့ၢ်တဲနၤ, လီၤဆီဆီဒၣ်တၢ် ယအဲၣ်ဒိးတဲပဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဆံးသ့ၣ်တဖၣ်လၢဟဲလၢသုးက့လွံၢ်တကပၤနီၤ, ပထံၣ်ဘၣ်လၢ သုးက့အဂုၤအဂၤနာ်က့န့ၣ် မ့ၢ်တဲလၢတၢ်ဒုးတၢ်ယၤဆူၣ်ဒိၣ်မးလီၤနီၤ, ဘၣ်ဆၣ်သနာ်က့ ယအဲၣ်ဒိးတဲဘၣ်ဃးလၢသုးက့လွံၢ်တကပၤနီၤ, ဘၣ်မနုၤလဲၣ် ပဟဲ ပကဲပှၤဘျံးဒဝဲၢ်ဖိနီၤ, ပမ့ၢ်ပှၤဘျံးဒဝဲၢ်ဖိန့ၣ် ပဘၣ်သ့ၣ်ညါလီၤပသးလၢပကဲပှၤကညီ, ပတၢ်လီၢ်တၢ်ကျဲ, တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် မ့ၢ်တဲလဲၣ် ပမ့ၢ်က့ၤကွၢ်လၢမိၢ်ပၢ်ဖံဖုအထူအထံးအစိၤန့ၣ် တနီသရံၣ်ကျိဒီတဘိညါန့ၣ် မ့ၢ်ဒၣ်ကညီဖိအတၢ်လီၢ်တၢ်ကျဲခဲလၢာ်ခဲဆ့လီၤ, မ့ၢ်သုးမီၤစိရိၤ သူၣ်လီသးကွံဟဲဂုာ်န့ၢ်ပတၢ်လီၢ်တၢ်ကျဲလီၤနီၤ, ဘၣ်မနုၤဃိလဲၣ် ပမ့ၢ်ခါဆူညါ ပမ့ၢ်အိၣ်ဒီးတၢ်မုၢ်လၢ်တိာ်ပာ်လၢပကက့ၤ ပကက့ၤလၢတၢ်သဘျ့လၢတၢ်အိၣ်ဒီးတၢ်ပျံၤတၢ်ဖုးအဂီၢ်န့ၣ် မူဒါအိၣ်လၢနၤဒီးယၤစုပူၤကိးနီၢ်ဂၤဒဲးလီၤနီၤ, ဘၣ်မနုၤဃိလဲၣ် ပတၢ်လီၢ်တၢ်ကျဲသ့ၣ်တဖၣ် သုးမီၤစိရိၤမ့ၢ်ဟံးန့ၢ်ဝဲမ့ၢ်န့ၢ်န့ၣ် ခါဆူညါန့ၣ် လၢပပှၤကလုာ်လီၢ်ကမှံၤဖိသ့ၣ်တဖၣ်လၢပမိၢ်ပပၢ်ပဆူးပမ့ၢ်မုာ်အဖါတံၢ်သ့ၣ်တဖၣ် တမ့ၢ်တၢ်ညီလၢအဂီၢ်ဘၣ်နီၤ, အဃိန့ၣ်န့ၣ် မ့ၢ်တဲလၢ တဂၤလၢပလီၢ် တဂၤလၢပသုးနုာ်ဒၣ်ဝဲနီၤ, ပကမၤလၢအဂ့ၤကတၢၢ်နီၤ, မ့ၢ်တဲလဲၣ် ပစုတခီန့ၣ် ပဒဲတသီၣ်ဝးဝးတဘိန့ၣ် တထံၣ်ဘၣ်အဃိန့ၣ် ပသုးမုၢ်ဒိၣ်သ့ၣ်တဖၣ်လၢထံကီၢ်ဒီးပှၤကလုာ်အဂီၢ်န့ၣ် ဟ့ၣ်လီၤတ့ၢ်အသးလံနီၤ, မ့ၢ်တဲလၢမၤသပှၢ်တၢၢ်လၢပဝဲဒၣ်ကမျၢၢ်သ့ၣ်တဖၣ်န့ၣ် ပအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤနီၤ, ပဟ့ၣ်လၢ dollar လၢအပာ်အီၤလၢပ euro မ့ၢ်တန့ၢ် ပဟ့ၣ်မ့ၢ်န့ၢ်လၢက့ယိၤထဲတဘးတဂၤထဲတဘးန့ၣ် မ့ၢ်တၢ်လၢအဂ့ၤဒိၣ်မးလီၤနီၤ, အဃိန့ၣ် ယအဲၣ်ဒိးတဲသုလၢ ဒီပုၢ်ဝဲၢ်မိၢ်ပၢ်လၢမ့ၢ်သူၣ်အိၣ်သးအိၣ်မၤစၢၤဝဲဒၣ် တဲလၢဆီၣ်ထွဲမၤစၢၤပပှၤကလုာ်သုးမုၢ်ဒိၣ် မ့တမ့ၢ်ဘၣ်ဒီးပပှၤကလုာ်ဘၣ်ကီဘၣ်ခဲသ့ၣ်တဖၣ်နီၤ, ပမ့ၢ်တဲလဲၣ် တိစၢၤမၤစၢၤနီၤ, ဆဲးကျိးဘၣ်လၢကတီၢ်ထီၣ်က့ၤကီၢ်သူလ့ၤ မ့တမ့ၢ်သရၣ်အူကွဲးသ့ၣ်အတၢ်ကရၢကရိဒီး မ့တမ့ၢ်ဘၣ်ပဒီပုၢ်ဝဲၢ်ခွါခရဲစိဒီးမ့ၢ်ဖါတံၢ်သုးခိၣ်သးမံညီၤဖိနီၤ, မ့တမ့ၢ်ဘၣ်ဒုးန့ၣ် သုဆဲးကျိးဂၤမ့ၢ်တဘၣ်ဟဲဆဲးကျိးဘၣ်ပှၤသ့လီၤနီၤ, ပဃုန့ၢ်သုနီၤ, ဒီးတၢ်ကရၢကရိအဂၤလၢမ့ၢ်အိၣ်လၢအဆီၣ်ထွဲမၤစၢၤပှၤကလုာ်လၢသုးက့လွံၢ်တကပၤနီၤ, လီၤဆီလၢ ယအဲၣ်ဒိးတဲလၢသုးက့လွံၢ်တကပၤနီၤ, ဝံသးစူၤဆဲးကျိးဘၣ်အဝဲသ့ၣ်တက့ၢ်နီၤ, ဘၣ်မနုၤဃိလဲၣ် အဝဲသ့ၣ်လိၣ်ဘၣ်တၢ်မၤစၢၤတပှၢ်တၢၢ်လီၤနီၤ, တၢ်ဘူၣ်တၢ်ဘါတဆံးနီၤ, မ့ၢ်တဲလဲၣ် ပကဲပှၤကညီဖိဒ်သိးသိးလီၤနီၤ, အဃိန့ၣ်န့ၣ် ပတဲလဲၣ် နထံၣ်နပှၤကလုာ်ဘၣ်တၢ်နးတၢ်ဖှီၣ်န့ၣ် နကွၢ်ဒ်န့ၣ် နကွၢ်တဘူၣ်ဘၣ်နီၤ, ဘၣ်မနုၤဃိလဲၣ် ပထံၣ်ဘၣ်လၢပတဲလဲၣ် ပကဲပှၤကညီဖိဒ်သိး ပဘၣ်အဲၣ်လိာ်သးနီၤ, ပမ့ၢ်တအဲၣ်ပဒီပုၢ်ဝဲၢ် မတၤကအဲၣ်ပှၤလဲၣ်နီၤ, ပမ့ၢ်တမၤစၢၤလီၤက့ၤပသးန့ၣ် မတၤကမၤစၢၤပှၤလဲၣ်နီၤ, ပမုၢ်လၢ်လၢထံဒိၣ်ကီၢ်လဲၢ်ကဟဲမၤစၢၤပှၤ ကတိစၢၤမၤစၢၤပှၤန့ၣ် တဘၣ်မုၢ်လၢ်ဘၣ်နီၤ, အဝဲသ့ၣ်န့ၣ်အိၣ်ဒၣ်ဟ့ၣ်တၢ်ဆီတန့ၢ်လီၤ, မၤစၢၤပှၤတသ့ဘၣ်, တၢ်လၢပဘၣ်မၤန့ၣ်မ့ၢ်ဒၣ် ပဝဲကညီဖိသ့ၣ်တဖၣ်လီၤနီၤ, ပဘၣ်အိၣ်ဃူအိၣ်ဖိး ဘၣ်မၤသကိးလၢတသးတဖျၢၣ်ဃီနီၤ, သ့ၣ်နီၣ်ဘၣ်ပဒီပုၢ်ဝဲၢ် သုးမုၢ်ဒိၣ် ဒီးပကမျၢၢ်လၢသုးက့လွံၢ်သ့ၣ်တဖၣ်နီၤ, ပယီၤအိၣ်ဒီးတၢ်တီၢ်ကျဲဖးဒိၣ်လၢကမၤလီၤပှီၢ်ပူၤဖးလီၤနီၤ, တၢ်ဘျုးနီၤ. ဆွဲ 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 လူ ဆွဲခံဘျဲလံ လိၤထီၣ်အံၤ နၤလၢ နၤလၢ နၤလၢ